ခဲအံၤန့ၣ်မ့ၢ်ဝဲဒၣ် story time နီၤ, ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢ အကဲထီၣ်ဝဲဒၣ်လၢတရူးကီၢ်တီၤထီၣ်ကၠိတဖျၢၣ်အ border ဒၣ်ဝဲနီၤ. ဒီးတၢ်စံးဝဲဒၣ်ကၠိတဖျၢၣ်ဝဲအံၤန့ၣ်မ့ၢ်ဝဲဒၣ် ကၠိလၢပှၤကၠိဖိသ့ၣ်တဖၣ်ကဘၣ်လဲၤအိၣ်ဝဲဒၣ်လၢ border ဒီးကၠိဝဲအံၤန့ၣ် တၢ်သိၣ်တၢ်သီတၢ်ဘျၢဃံးဝဲဒၣ်ဒိၣ်မး, ပှၤကၠိဖိသ့ၣ်တဖၣ်န့ၣ် ဘၣ်ဟဲအိၣ်ဝဲဒၣ်လၢ border ကိးဂၤဒဲး, ဒီးကဘၣ်မၤလိဝဲဒၣ်ဖဲန့ၣ် မ့တမ့ၢ်လၢတၢ်ဂ့ၢ်အရ့ဒိၣ်လၢအကဲထီၣ်တမံၤမံၤဘၣ်န့ၣ် အဝဲသ့ၣ်တက့ၤဘၣ်ဝဲဒၣ်လၢဟံၣ်ဘၣ်, တၢ်ပျဲက့ၤဝဲဒၣ်အီၤတလါမးန့ၣ်တဘျီလီၤနီၤ. ဒီးကၠိတဖျၢၣ်ဝဲန့ၣ် ပှၤကၠိဖိသ့ၣ်တဖၣ်န့ၣ် တၢ်သိၣ်တၢ်သီတၢ်ဘျၢဃံးအဃိန့ၣ် ကၠိဖိလၢအဖျိထီၣ်ဝဲဒၣ်ကၠိသ့ၣ်တဖၣ်န့ၣ်နီၤ လၢတီၤထီၣ်ကၠိဝဲန့ၣ်မ့ၢ်နီၤ အါတက့ၢ်န့ၣ် အမ့ၢ်ဝဲဒၣ်ပှၤကၠိဖိလၢအနုာ်လီၤဘၣ်ဝဲဒၣ်လၢ university သ့ၣ် college သ့ၣ်လၢအပတီၢ်ထီကတၢၢ်လၢအဝဲဒၣ်လၢ Beijing လၢအမ့ၢ်ဝဲဒၣ်တရူးကီၢ်ဝ့ၢ်ခိၣ်ဒၣ်ဝဲဖဲန့ၣ်နီၤ. ဘၣ်ဆၣ်ဒီးတၢ်မၤသးလၢအကဲထီၣ်ဝဲဒၣ်လၢကၠိတဖျၢၣ်ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်တမံၤလၢအလီၤကမၢကမၣ်လီၤဖုးသံပျီၢ်သံနီၤ လီၤသူၣ်ပိၢ်သးဝးတုၤဒၣ်လဲာ်လၢ တရူးကီၢ်တၢ်ကစီၣ်သန့ခဲလၢာ်ဒၣ်ဝဲန့ၣ်ဘၣ် အဝဲသ့ၣ် broadcast လီၤဝဲဒၣ်တၢ်ဂ့ၢ်တၢ်ကျိၤဝဲဒီးဟူထီၣ်သးလီၤဝဲဒၣ် ဒီးတုၤလၢခဲအံၤဒၣ်လဲာ်န့ၣ်နီၤ တၢ်ဂ့ၢ်တၢ်ကျိၤလၢတၢ်လၢအကဲထီၣ်ဝဲန့ၣ် ဘၣ်တၢ် debate ဝဲဒၣ်ဒ်လီၤနီၤ. အဃိန့ၣ်တချုးဒံးတဲပၠးဝဲဒၣ်သုတၢ်မၤသးကဲထီၣ်လၢလၢစ့ဒံးဘၣ်န့ၣ် နမ့ၢ်ကွၢ်ဝဲဒၣ် တၢ်လၢ story မ့ၢ်ဂ့ၤနီၤ ဒီးအဝဲန့ၣ် တၢ်လၢ channel အဆိကတၢၢ်တဘျီန့ၣ် ဝံသးစူၤ subscribe လီၤလၢ The Karen Post YouTube channel ဒီး follow စ့ၢ်ကီးဝဲဒၣ် ယ Facebook page န့ၣ်တက့ၢ်နီၤ. ကဲနီၤ, တနံၤန့ၣ်မ့ၢ်ဝဲဒၣ်ဖဲလၢလါ December 23 သီ 1998 ဖဲန့ၣ်တဝဲ ပှၤကၠိဖိမုၣ်လၢအအိၣ်ဝဲဒၣ်လၢ Tianjin Zhongcheng High School border ဖဲန့ၣ်တဝဲန့ၣ်နီၤ အဝဲလဲၤမၤလိဝဲဒၣ်တၢ်လၢ အဝဲန့ၣ်တၢ်မၤလိအဒၢးခါနီၤ ဒ်သိး border ဝဲဒၣ်ဒီးတၢ်မၤလိအလီၢ်ကၢ်န့ၣ်တဝဲ လဲၤမၤဝဲဒၣ်လံာ်ဝံၤဒီးဟဲက့ၤဝဲဒၣ်လၢအကစၢ်အ border နီၤ လၢအခန်းဒၣ်ဝဲဖဲန့ၣ်ဒၣ်ဝဲ မ့ၢ်ဝဲဒၣ်ဖဲလၢဖးဖီမုၢ်နီၤ 12 နၣ်ရံၣ် မံးနံး 10 ဖဲန့ၣ်နီၤ ဒီးအဝဲဟဲက့ၤဝဲဒၣ်လၢအကစၢ်နီၤ အမံဝဲဒၣ်ဒၢးခါန့ၣ် အဝဲနၢဘၣ်ဒၣ်တၢ်နၢတခါနီၤ တၢ်နၢတခါအံၤန့ၣ် တမုာ်နီတစဲးဘၣ်နီၤ ဒီးဘၣ်နၤတ့တမုာ်ဘၣ်နီၤ ဘျီဖဲန့ၣ်ဒၣ်ဝဲန့ၣ်နီၤ အဝဲဆိကမိၣ်ဝဲဒၣ် တၢ်ခါအံၤန့ၣ် ဟဲလၢဖဲလဲၣ်နီၤ ဘျီန့ၣ် အက့ၤနုာ်လၢအဒၢးခါဝဲန့ၣ်နီၤ အလုၢ်ထံလုၢ်နိဝဲဒၣ်နီၤ ဒီးဖဲလၢအဟဲက့ၤထီၣ်ဝဲဒၣ်လၢတၢ်လုၢ်ထံလီၢ်ဝဲန့ၣ် အဝဲနၢဘၣ်ဝဲဒၣ်တၢ်တခါန့ၣ် တမုာ်နီတစဲး ဖဲန့ၣ်န့ၣ် အဝဲလဲၤဒိးတကျိးဝဲဒၣ် ဒၢးခါနီၣ်ဂံၢ် 110, 111 ဒီး 112 သ့ၣ်တဖၣ်နီၤ ဒီးသံကွၢ်ဝဲဒၣ်နီၤ နနၢဘၣ်တၢ်လၢအနၢထီၣ်ဝဲဒၣ်လၢ ဒၢးခါနီၣ်ဂံၢ် 113 က့ၤဧါနီၤ တၢ်နၢတခါအံၤန့ၣ်နီၤ အနၢဝဲဒၣ်တမုာ်နီတစဲးဘၣ်နီၤ ဘၣ်ယနၤတ့တမုာ်ဘၣ်နီၤ ဒီးပှၤသ့ၣ်တဖၣ်န့ၣ်အီၤဒ်န့ၣ်နီၤ အအိၣ်ယံၤဒီးဒၢးခါ 113 တစဲးဖိနီၤ မ့မ့ၢ်ဝဲဒၣ်လၢတၢ်ပိာ်မုၣ်ဖိတဂၤလၢအဟဲဒိးတကျိးဝဲဒၣ်ပှၤဒၢးခါဒြဲၤန့ၣ် အအိၣ်ဝဲဒၣ်လၢ 114 နီၤ တီတီဝဲဒၣ်ဒီး 113 နီၤ ဒီးဖဲန့ၣ်န့ၣ်နီၤ အဝဲ ပှၤဂၤတဲလၢတနၢဘၣ်နီတမံၤဘၣ် နာ်က့အဝဲနၢဘၣ်တၢ်တမုာ်ဘၣ်နီၤ ဘျီအဝဲက့ၤလၢအကစၢ်ဒၢးခါနီၤ ဘျီဆိကမိၣ်ဝဲဒၣ်လၢကမံလီၤနီၤ အဝဲတီၤလီၤအခိၣ်နာ်က့ အမံဝဲဒၣ်တန့ၢ်ဘၣ် တၢ်နၢတခါန့ၣ်နီၤ ဟဲနုာ်လီၤဝဲဒၣ်လၢအနါဒ့ပူၤမးနီၤ ဘျီန့ၣ်နီၤ အဝဲဃးအခိၣ်လၢအံၤလၢတဘၣ်နီၤ ဒီတနၤယၤနီၤ အမံဘၣ်သးတစဲးဖိလၢမုၢ်ဘူၣ်ဝါထီၣ်လၢ 5 နၣ်ရံၣ်ဖဲန့ၣ် အဝဲဘၣ်ပၢၢ်ထီၣ်ဝဲဒၣ်ဂီၤဒိၣ်နီၤမးနီၤ တၢ်အိၣ်လၢ border မးနီၤ ဘၣ်ဂဲၤထီၣ်ဝဲဒၣ်လၢဂီၤဂီၤ လုၢ်ထံလုၢ်နိနီၤ မ့ၢ်ဝံၤန့ၣ်နီၤ ကဘၣ်မၤဝဲဒၣ်လံာ်လဲၢ်ကၢ်န့ၣ်မ့ၢ်သ့ၣ်မးနီၤ ဘျီအဝဲပၢၢ်ထီၣ်ဝဲဒၣ်လၢဂီၤဂီၤဖဲန့ၣ်ဆၢကတီၢ်ဒၣ်ဝဲန့ၣ်နီၤ တၢ်နၢလၢအဟဲဃီၤဝဲဒၣ်လၢ ဒၢးခါနီၣ်ဂံၢ် 113 ဒၣ်ဝဲန့ၣ်နီၤ နၢဆူၣ်ထီၣ်ကဲးနီၤ အဃိသတးန့ၣ်နီၤ အဝဲလဲၤတကျိးဝဲဒၣ်တြဲၤဝဲန့ၣ်နီၤ နာ်က့သ့ၣ်န့ၣ် ပှၤတကိးဆၢနီတဂၤဘၣ်နီၤ ဘျီအဝဲဟဲက့ၤဝဲ အဝဲကတဲာ်ကတီၤထီၣ်သးဝံၤနီၤ ဖဲန့ၣ်န့ၣ်ဘၣ်လၢ 6 နၣ်ရံၣ်လံနီၤ ခီဖျိလၢအကဲဝဲဒၣ်တၢ်ဂၢၢ်ခါအဃိန့ၣ် တၢ်ယီၤသူဒုလီၤနီၤ မုၢ်တဝါထီၣ်မုၢ်နီၤဒံးဘၣ် ဒီးဖဲန့ၣ်န့ၣ်နီၤ အဝဲလဲၤတကျိးကဒီးနီၤ ဒီးပှၤလၢဒၢးခါပူၤဖဲအံၤန့ၣ်နီၤ ပှၤကၠိဖိန့ၣ်ကဘၣ်ဝဲဒၣ်ဃိးဂၤမးနီၤ ဘၣ်မနုၤဃိခါတဖျၢၣ်တဖျၢၣ်န့ၣ် ဝဲဒၣ်ဃိးဂၤနီၤ အဝဲလဲၤတကျိးဝဲဒၣ်နာ်က့သ့ၣ်န့ၣ်နီၤ ပှၤတဟဲအိးထီၣ်တြဲၤနီတဂၤဘၣ် ဘျီဝဲပာ်ဝဲဒၣ်အနၢ်ကုလၢတြဲၤခီၣ်ထံးအဒိကနၣ် တနၢ်ဟူဝဲဒၣ်တၢ်နီတမံၤဘၣ်နီၤ ဖဲန့ၣ်န့ၣ်နီၤ အဝဲဆိကမိၣ်ဝဲဒၣ်နီၤ ဒီးမ့ၢ်ပှၤတအိၣ်နီတဂၤဘၣ်ဟီနီၤ ပှၤကၠိဖိသ့ၣ်တဖၣ်အံၤန့ၣ် ဘၣ်ဂဲၤထၢၣ်လုၢ်ထံလုၢ်နိ ဘၣ်လဲၤထီၣ်ကၠိမ့ၢ်ဧါနီၤ ဘၣ်မနုၤဃိလၢတၢ်တသီၣ်သဲဘၣ်လဲၣ်နီၤ ဘျီဖဲန့ၣ်န့ၣ် အဝဲအိးထီၣ်ဝဲဒၣ် ဒၢးခါဝဲန့ၣ်အတြဲၤနီၤ အဝဲဝံၢ်ဝဲဒၣ်ဒီးအိးထီၣ်ဝဲဒၣ်ကယီန့ၣ် တၢ်နၢဟဲထီၣ်ဖျိးညါလၢအနါဒ့ပူၤပှဲၤပှဲၤနီၤ ဘျီဖဲန့ၣ် အဝဲလူၤပလၢၢ်ဝဲဒၣ်အဝဲန့ၣ် မ့ၣ်အူဝဲန့ၣ် ခလိာ်တခါနီၤ ဘျီအိးထီၣ်ဝဲဒၣ်ထံဃီန့ၣ် အဖုးဘၣ်သးနီၤ အဘူးကလီၤဃံၤဒီး အဝဲကိးပသူဝဲဒၣ်နီၤ အဝဲန့ၣ်မၤစၢၤမၤစၢၤနီၤ ဖဲန့ၣ်ပှၤကၠိဖိအဂၤလၢအိၣ်ဝဲဒၣ်လၢဒၢးခါနီၣ်ဂံၢ်ဂၤသ့ၣ်တဖၣ် ဟဲစံၣ်ဃီၤဝဲဒၣ်ဒီး အဝဲသ့ၣ်ကွၢ်နုာ်ဝဲဒၣ်လၢဒၢးခါဝဲန့ၣ်နီၤ. ဖဲန့ၣ်န့ၣ်နီၤ ထံၣ်ဝဲဒၣ်လၢ ပှၤကၠိဖိပိာ်မုၣ်နွံဂၤတဝဲ သံဝဲဒၣ်လၢ တၢ်ဒါအလိၤဖဲန့ၣ်နီၤ. ဒီးတဂၤတဂၤတဝဲန့ၣ်နီၤ အဟၢဖၢနီၤ လီၤဂာ်လၢဒ်သိးအစံၣ်လီၤ အဟၢဖၢတနီၤဒီးအက့ၢ်ဝဲန့ၣ် အကိာ်ပူၤန့ၣ် အသဘှဲဟဲထီၣ်ဝဲဒၣ်နီၤ. ဘျီန့ၣ်အစုမ့ၣ်သ့ၣ်တဖၣ်န့ၣ်ယါနီၤ အဝဲန့ၣ်လီၤကုာ်ဝဲဒၣ်နီၤ. ဘျီန့ၣ်လၢအဝဲန့ၣ်တၢ်ဒါအလိၤန့ၣ် အိၣ်ဝဲဒၣ်ဒီး အဘှီထီၣ်ဝဲဒၣ်နီၤ. ဘျီန့ၣ်အဆံၣ်လီၤလဲၢ်အအ့ၣ်လီၤလဲၢ်သ့ၣ် နၢကယၢ်ပၢ်မ့ၢ်နီၤ. အဃိသတးန့ၣ် အဝဲနၢဘၣ်ဝဲဒၣ်တၢ်တခါန့ၣ်မ့ၢ်နီၤ. အဝဲနၢဘၣ်ဒၣ်တၢ်နၢတခါန့ၣ် အကဲဒ်သိးပှၤဘှီထီၣ်ဒီးပှၤအ့ၣ်ပှၤဆံၣ်လီၤလဲၢ်ကန့ၣ်သ့ၣ်မ့ၢ်နီၤ. ဘျီဖဲန့ၣ်န့ၣ်နီၤ ကၠိပှၤဘၣ်မူဘၣ်ဒါသ့ၣ်တဖၣ်ဟဲတုၤဒီးအဝဲသ့ၣ်ကိးဝဲဒၣ်ပလံးနီၤ. ဘျီန့ၣ်ပလံးဟဲဝဲဒၣ်တဘျီဃီဘျီန့ၣ်န့ၣ်နီၤ ပလံးတဝဲန့ၣ်နီၤ တြီဃာ်ဝဲဒၣ် တၢ်လီၢ်ဝဲန့ၣ်နီၤ. ဘျီ ဖဲန့ၣ်ပှၤကၠိဖိပိာ်မုၣ်နီၤ အသးနံၣ် 17 နံၣ်ဖိ နွံဂၤတဝဲ သံဝဲဒၣ်ကိးဂၤဒဲးနီၤ. ဘျီပလံးကွၢ်ဝဲန့ၣ်နီၤ လီၤဂာ်ဝဲဒၣ်လၢ chemical attack မ့ၢ်နီၤ လီၤဂာ်လၢတၢ်စုၣ်တၢ်ပျၢ် ဘၣ်ဝဲဒၣ်ပှၤသ့ၣ်တဖၣ်အံၤတမံၤမံၤမ့ၢ်နီၤ. အဃိသတးန့ၣ် မ့ၢ်ပှၤဟဲကွံာ်နုာ်တၢ်စုၣ်တၢ်ပျၢ်ဧါနီၤ, မ့ၢ်အအီၣ်ဘၣ်ဝဲဒၣ်လၢတၢ်အီၣ်အကျါဧါ, မ့ၢ်အကဲထီၣ်သးလၢဒ်လဲၣ်မ့ၢ်နီၤ ပှၤကူၣ်မၤသံဧါနီၤ. ပလံးတဝဲန့ၣ်နီၤ တၢ်သံကွၢ်ဟဲထီၣ်ဝဲဒၣ်မျိုးမျိုး ဘၣ်ဆၣ်ဒီးအဆိကတၢၢ်န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်တၢ်သဘှဲလၢ ပှၤကၠိဖိပိာ်မုၣ်သ့ၣ်တဖၣ်ခးထံတခါန့ၣ် လၢပှၤကစံးကွၢ်ဝဲဒၣ်အဂီၢ်, မ့ၢ်ဝံၤအီၤဒ်န့ၣ်နီၤ ပှၤလဲၤဆှၢဝဲဒၣ်အဝဲသ့ၣ်လၢပှၤခွဲးစံးကွၢ်ဝဲဒၣ်ပှၤသံအလီၢ်တဝဲနီၤ. ဒီး ဖဲန့ၣ်န့ၣ် ပလံးဆိကမိၣ်ဝဲဒၣ်နီၤ မ့ၢ်ပှၤသ့ၣ်တဖၣ်အံၤန့ၣ် အီၣ်ဘၣ်ဝဲဒၣ်တၢ်စုၣ်တၢ်ပျၢ်လၢတၢ်အီၣ်လၢ cafeteria နီၤ လၢပှၤကတဲာ်ကတီၤဝဲဒၣ်အကျါဟီဧါနီၤ. ဒီးအဝဲသ့ၣ်ဆိကမိၣ်ဝဲဒၣ် စံးကွၢ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ်နီၤ လၢပှၤကၠိဖိအီၣ်ဝဲဒၣ်သ့ၣ်တဖၣ်နာ်က့ အစုၣ်အပျၢ်တအိၣ်နီတမံၤဘၣ်. ဒီးအဂၤတမံၤန့ၣ်နီၤ မ့မ့ၢ်တၢ်အီၣ်သ့ၣ်တဖၣ် မ့မ့ၢ်ဝဲဒၣ် တၢ်အီၣ်လၢအပာ်ဒီးတၢ်စုၣ်တၢ်ပျၢ်န့ၣ် ပှၤကၠိဖိအဂၤကသံစ့ၢ်ကီးလီၤမ့ၢ်ဧါနီၤ. ဘၣ်ဆၣ်ဒီးခဲအံၤန့ၣ်နီၤ သံဒၣ်ထဲလီၤလၢပှၤကၠိဖိလၢအအိၣ်ဝဲဒၣ်လၢ ဒၢးခါနီၣ်ဂံၢ် 113 ဖဲန့ၣ်လီၤနီၤ. ဘျီဖဲန့ၣ်န့ၣ်နီၤ တုၤမ့ၢ်လၢ ပလံးစံးကွၢ်ဝဲဒၣ်အဝဲသ့ၣ်ခါထံနီၤ အစၢဖျါထီၣ်န့ၣ် မ့ၢ်သပှၢ်တၢၢ်ဝဲဒၣ်တၢ်စုၣ်တၢ်ပျၢ်လီၤနီၤ. ဒီးတကးဒံးဘၣ်န့ၣ်နီၤ ဒၢးခါတဖျၢၣ်န့ၣ် ပှၤကၠိဖိကဘၣ်အိၣ်ဝဲဒၣ်ဃိးဂၤမ့ၢ်ဧါနီၤ. ခဲအံၤဒ်န့ၣ် ပှၤထံၣ်ဝဲဒၣ်ပှၤကၠိဖိမုၣ်နွံဂၤတဝဲသံနီၤ. ဘၣ်ဆၣ်ဒီးလီၤမၢ်တဂၤနီၤ ပှၤကၠိဖိမုၣ်တဂၤန့ၣ်အီၤဒ်န့ၣ် တအိၣ်လၢဒၢးခါပူၤဘၣ်နီၤ. ဖဲန့ၣ်န့ၣ် ပလံးတဝဲဆိကမိၣ်ဝဲဒၣ် မ့ၢ်ပှၤတဂၤဝဲအံၤကဘၣ်မ့ၢ်ဒၣ်ပှၤလၢအကူၣ်သံဝဲဒၣ် ပှၤကၠိဖိမုၣ်နွံဂၤလီၤနီၤ. ဒီးဘၣ်သ့ၣ်သ့ၣ်ဟးစံၣ်ဖျိးထီၣ်ဝဲဒၣ်လၢကၠိပူၤလံနီၤ. ဘၣ်ဆၣ်ဒီးနီၤ ဖဲလၢပှၤဃုဝဲဒၣ်အီၤဆၢကတီၢ်န့ၣ်နီၤ ပှၤထံၣ်ဝဲဒၣ်နီၤ ပှၤကၠိဖိမုၣ်တဂၤဝဲအံၤ လၢအမံၤမ့ၢ်ဒၣ် Lin ဒၣ်ဝဲန့ၣ်နီၤ အဟးလၢကၠိကရၢၢ်ဘှဲဘှဲလီၤဂာ်လၢ တၢ်ကိၢ်တၢ်ဂီၤတၢ်မနုၤမးတဘၣ်အီၤဘၣ်နီၤ. ဘျီဖဲန့ၣ်န့ၣ် ပလံးသ့ၣ်တဖၣ် ဆိကမိၣ်ဝဲဒၣ်အီၤဘၣ်သ့ၣ်သ့ၣ်လၢအတသ့ၣ်ညါဒံးဝဲဒၣ်လၢ အသကိးမုၣ်သ့ၣ်တဖၣ်လၢအဒၢးခါတဝဲသံနီၤ. ဘၣ်သ့ၣ်သ့ၣ်မ့ၢ်အလဲၤမံဝဲဒၣ်လၢအသကိးအဂၤခါကန့ၣ်မ့ၢ်နီၤ. ဒီးဖဲန့ၣ်န့ၣ် ပလံးသံကွၢ်ဝဲဒၣ်အီၤနီၤ, နသ့ၣ်ညါဧါနီၤ လၢနဒၢးခါတဝဲန့ၣ် ပှၤကၠိဖိမုၣ်အဂၤနွံဂၤလၢအအိၣ်သကိးတဝဲန့ၣ် သံကိးဂၤဒဲးန့ၣ်နီၤ. ဘျီအဝဲတဲဒၣ် ယသ့ၣ်ညါလီၤမ့ၢ် ပှၤသ့ၣ်တဖၣ်သံနီၤ. အဝဲတဲဆၢဒၣ်ကန့ၣ်နီၤ. ဘျီလီၤဂာ်လၢ အဂီၢ်န့ၣ် တမ့ၢ်တၢ်နီတမံၤဘၣ်နီၤ. ဘျီဖဲန့ၣ်န့ၣ်နီၤ ပလံးသ့ၣ်တဖၣ်န့ၣ် ဖုးဘၣ်သးနီၤ, မ့ၢ်ပှၤတဂၤအံၤန့ၣ်နီၤ အသကိးမုၣ်လၢအအိၣ်ဒီးတခါဃီသံနီၤ, အဝဲသ့ၣ်ညါဝဲနီၤ, ဘၣ်ဆၣ်ဒီးနီၤ လီၤဂာ်လၢ တကိၢ်တဂီၤနီတမံၤဘၣ် တကိးပလံးဘၣ်မ့ၢ်နီၤ. ဘျီဖဲန့ၣ်န့ၣ်နီၤ ပလံးတဝဲန့ၣ် ကဘၣ်ဃိထံသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အဂီၢ်န့ၣ် ပလံးတဝဲန့ၣ် က့ၤကိးဝဲဒၣ်အီၤ လၢကသမံသမိးဝဲဒၣ် တၢ်ဂ့ၢ်တၢ်ကျိၤလၢတၢ်ကဲထီၣ်ဒၣ်ဝဲနီၤ. ဒီးဖဲလၢပလံးသ့ၣ်တဖၣ်စံးကွၢ်ဝဲဒၣ်နီၤ တၢ်စုၣ်တၢ်ပျၢ်ဒ်လဲၣ်တကလုာ်လၢ ပှၤကၠိဖိသ့ၣ်တဖၣ်အံၤနီၤ အီၣ်ဘၣ်ဝဲဒၣ်လဲၣ်န့ၣ် အစၢဖျါထီၣ်ဝဲဒၣ်လၢ အမ့ၢ်ဝဲဒၣ် chemical တခါလၢဘၣ်တၢ်သူဝဲဒၣ်လၢ တၢ်သူၣ်တၢ်ဖျးမြေဩဇာအကျါလၢအကဲဒၣ် pesticide မ့ၢ်နီၤ, လၢအမ့ၢ်ဒၣ် methadone နီၤ, တၢ်စုၣ်တၢ်ပျၢ်တခါအံၤဒၣ်ဝဲနီၤ. ဒီးဖဲန့ၣ်ဒၣ်ဝဲန့ၣ် လၢအဝဲသ့ၣ်စံးကွၢ်ဝဲဒၣ်ဒၢးခါတဖျၢၣ်ဃီလၢ တၢ်ပိာ်မုၣ် ပှၤကၠိဖိမုၣ်ဖိနွံဂၤသံဝဲဒၣ်န့ၣ်နီၤ, ထံၣ်စ့ၢ်ကီးဝဲဒၣ်နီၤ အိၣ်ဝဲဒၣ်ဒီးပလီတဖျၢၣ်နီၤ လၢအလီၤဂာ်ဝဲဒၣ်လၢကသံၣ်အပလီတဝဲ, ဒ်န့ၣ်န့ၣ်နီၤ အိၣ်ဝဲဒၣ်ဒီး apple နီၤ သ့ၣ်တဖၣ်ဒီး လၢဘၣ်တၢ်ကူၣ်လီၤဝဲဒၣ် ဒီးအိၣ်စ့ၢ်ကီးဝဲဒၣ်လၢထံခွါနွံဘ့ၣ်ဒၣ်ဝဲနီၤ. ဒီးဖဲန့ၣ်န့ၣ် ပလံးတဝဲန့ၣ်နီၤ အဝဲသ့ၣ်ကွၢ်ဝဲဒၣ်ထံခွါသ့ၣ်တဖၣ်လၢမၤနီၣ်ဃာ်ဝဲဒၣ်ပှၤ စုမုၢ်လီၢ်မ့ၢ်နီၤ လၢပှ့ၤသ့ၣ်တဖၣ်န့ၣ် ခဲလၢာ်ခဲဆ့တဝဲနီၤ. ဒီးဖဲလၢပလံးစ့ကွၢ်ဝဲဒၣ်ထံခွါနွံဘ့ၣ်လၢာ်ဝဲန့ၣ်အလိၤန့ၣ်နီၤ, လဲၤဘှ့ၣ်နီၤ ပှၤစုနၢစုမုၣ်အလီၢ်လၢအိၣ်တ့ၢ်ဝဲဒၣ်န့ၣ်နီၤ မ့ၢ်ဝဲဒၣ် ပှၤကၠိဖိမုၣ်တဂၤဃီလၢအမူတ့ၢ်ဝဲန့ၣ် အစုအလီၢ်တဝဲနီၤ. ဒီးပှၤကၠိဖိမုၣ်ဝဲ ယတဲမုၢ်ကအမံၤကမၣ်စဲးနီၤ, အမံၤမ့ၢ်ဝဲဒၣ်လၢ Sun Rong နီၤ, Sun Rong အလဲၤဘှ့ၣ်တဝဲနီၤ. ဒီးဖဲအံၤန့ၣ်နီၤ ပလံးတဝဲန့ၣ် အဝဲသ့ၣ် သံကွၢ်ဆူၣ်ထီၣ်ဝဲဒၣ် Sun Rong အတၢ်တဝဲနီၤ, တဲဒၣ်လၢ တၢ်အုၣ်ကီၤသ့ၣ်တဖၣ်ဒုးဖျါဝဲဒၣ်လၢ နဲနမ့ၢ်ဝဲဒၣ်ပှၤမၤသံတၢ်လီၤနီၤ. အဃိသတးန့ၣ်နီၤ တဲပၠးဝဲဒၣ်တၢ်ဂ့ၢ်တၢ်ကျိၤနီၤ လၢနမၤသံဝဲဒၣ်နသကိးသ့ၣ်တဖၣ်အံၤဒ်လဲၣ်နီၤ. ဘျီဖဲန့ၣ် Sun Rong တဝဲန့ၣ်နီၤ အကလုၢ်ကနိးထီၣ်တစဲးနီၤ, ဘျီတဲဝဲဒၣ်နီၤ တမ့ၢ်ဝဲဒၣ်ယမၤသံဘၣ်နီၤ, ပှၤမၤသံတၢ်န့ၣ် ကဲဒၣ်လၢ Lin နီၤ, မ့ၢ်ဒၣ်လီၤလၢယမၤစၢၤတၢ်လီၤနီၤ. ဒီးဖဲန့ၣ်န့ၣ် ပလံးဖုးဘၣ်သးနီၤ, ဘၣ်မနုၤဃိလဲၣ် အဝဲသ့ၣ်ကမၢကမၣ်ဝဲဒၣ် ပှၤလၢအသံအကျါနွံဂၤအကျါန့ၣ် Lin တၢ်ပိာ်မုၣ်လၢအမံၤမ့ၢ်ဒၣ် Lin ပာ်စ့ၢ်ကီးဝဲဒၣ်နီၤ. အဃိန့ၣ် Sun Rong အီၤန့ၣ် တဲဝဲဒၣ်လၢ ပှၤလၢအမၤသံတၢ်ကဲဒၣ် Lin တၢ်ဝဲန့ၣ်မ့ၢ်ဒၣ်လၢသးမၤစၢၤအီၤလီၤနီၤ. ဖဲန့ၣ်တဝဲန့ၣ်နီၤ ပလံးတဝဲန့ၣ် ဃုသ့ၣ်ညါအါထီၣ်ဝဲဒၣ် Sun Rong ဒီး Lin အတၢ်ဘၣ်ထွဲတဝဲနီၤ. ဒီးတၢ်စံးဝဲဒၣ် Sun Rong ဒီး Lin န့ၣ် အကဲဒၣ် BFF နီၤ, စံးတၢ်န့ၣ် best friend forever နီၤ, မ့ၢ်ဝဲဒၣ်ဒီသကိးတံၢ်နီၢ်လီၤ. ဒီးအဝဲသ့ၣ်ထီၣ်ဝဲဒၣ်ကၠိလၢကၠိတဖျၢၣ်ဝဲအံၤန့ၣ် စးထီၣ်လၢအဝဲသ့ၣ်အနီၢ်ဆံးဆံးနီၤ, ဒီးအအိၣ်ဘၣ်ဝဲဒၣ်လၢ ဒခါ border တဖျၢၣ်ဃီဒၣ်ဝဲနီၤ. အဃိသတးန့ၣ် အဝဲသ့ၣ်န့ၣ် ခီဖျိလၢအသူတၢ်ဆၢကတီၢ်အါနီၤ, မ့ၢ်ဧါနီၤ, ဘၣ်က့ၤဟံးန့ၢ်စှၤလီၤ, အါတက့ၢ်အိၣ်လၢကၠိလီၤအဃိန့ၣ်နီၤ, လီၤဂာ်ဝဲဒၣ်ဒ်သိးအကဲဝဲဒၣ်ဒ်သိးဒီပုၢ်ဝဲၢ်မုၣ်ဒ်န့ၣ်လီၤနီၤ. ဒီးပှၤအဝဲန့ၣ်အသကိးမုၣ်နီၤ ခဲလၢာ်ခဲဆ့လၢအအိၣ်ဝဲဒၣ်လၢ ဒခါတဖျၢၣ်န့ၣ်နီၤ, လၢဒခါနီၣ်ဂံၢ် 113 န့ၣ်နီၤ, ခဲလၢာ်ခဲဆ့ဃိးဂၤမ့ၢ်နီၤ, ပှၤဃိးဂၤန့ၣ် ပာ်ဃုာ်စ့ၢ်ကီးဒၣ် Lin ဒီး Sun Rong ဒၣ်ဝဲနီၤ. ဒီးတၢ်ကဲထီၣ်သးန့ၣ် မ့ၢ်ဝဲဒၣ်လၢအပူၤကွံာ်တနံၣ်နီၤ, ဖဲလၢ Lin တဝဲထီၣ်ဝဲဒၣ် 11 တီၤအဆၢကတီၢ်န့ၣ် အဝဲတိၢ်ကီးဝဲဒၣ်ဒီးပိာ်ခွါတဂၤနီၤ, ပှၤကၠိဖိတဂၤနီၤ. ဘျီဒ်န့ၣ်နီၤ ခံဂၤန့ၣ် ကွၢ်လိာ်သးဂ့ၤ စံးလိာ်သးနီၤ, ဘျီစးထီၣ်ပာ်အဲၣ်တီလိာ်သးနီၤ. ဘျီဒ်န့ၣ် Lin တဝဲန့ၣ် အဝဲသးခုဝဲဒၣ်ဒိၣ်နီၢ်မးနီၤ, ဒ်သိးလီၤပှၤဒိၣ်ထီၣ်သီအသိးလီၤနီၤ, အဝဲစ့ကူယဲၢ်နီၤ, အိၣ်ဒီးတၢ်မံမီၢ်နီၤ, ဆိကမိၣ်ဒၣ်အ့ၣ်နီၤ, ထီၣ်ကၠိဒီးတၢ်အဲၣ်တီခံဂၤနီၤ, လဲၤတပူၤဃီက့ၤတပူၤဃီနီၤ, မ့ၢ်ဖျိထီၣ်ကၠိန့ၣ် ကလဲၤထီၣ် college ကၠိတပူၤဃီ, ကန့ၢ်ဘၣ်တၢ်ဖံးတၢ်မၤကဖျီသးနီၤ, ကအိၣ်ဖျဲၣ်ထီၣ်ဒီးအဖိနီၤ, တၢ်မံမီၢ်ဒ်သိး ကန့ၣ် ပှၤလၢအပာ်တီလိာ်သးနီၤ, တီသီမံမီၢ် ဆိကမိၣ်မှံဒၣ်ကန့ၣ်သိး အဝဲဆိကမိၣ်မှံဝဲဒၣ်တၢ်နီၤ. ဘၣ်ဆၣ်ဒီးနီၤ မ့ၢ်ဝဲဒၣ်ဖဲလၢအဝဲန့ၣ် ကၠိပျၢ်ဝဲဒၣ်နီၤ တၢ်ကိၢ်ခါဆၢကတီၢ်ဖဲန့ၣ်န့ၣ် တတူၢ်ကလာ်တဝဲန့ၣ် Lin တဝဲန့ၣ်နီၤ အဝဲသ့ၣ်ညါလီၤအသးလၢအဒၢထီၣ်ဝဲဒၣ်နီၤ. ဘျီဖဲန့ၣ်န့ၣ် အဝဲသးခုရၣ်နီၤ, ဆိကမိၣ်ဝဲဒၣ်လၢအ့ၣ် အကတဲပၠးဝဲဒၣ်အတၢ်အဲၣ်တီလီၤနီၤ, အတၢ်အဲၣ်တီစ့ၢ်ကီးကသးခုဝဲဒၣ်နီၤ. ဒီးအဝဲသ့ၣ်ခံဂၤ ဘၣ်သ့ၣ်သ့ၣ်န့ၣ်နီၤ ကဟံးလိာ်သးလီၤနီၤ. ဘၣ်ဆၣ်ဒီးဖဲအလဲၤတဲပၠးဝဲဒၣ်အတၢ်အဲၣ်တီအတၢ်ပိာ်ခွါန့ၣ်နီၤ, လဲၤတဲပၠးအတၢ်ပိာ်ခွါန့ၣ်လၢအဝဲဒၢထီၣ်န့ၣ်နီၤ, တၢ်ပိာ်ခွါန့ၣ် ပှ့ၤထီၣ်တၢ်နီၤ, ဘျီန့ၣ်ပာ်တ့ၢ်ကွံာ်ဝဲဒၣ် Lin နီၤ, ဘျီလဲၤဃုပာ်အဲၣ်တီက့ၤလၢတၢ်ပိာ်မုၣ်အသီတဂၤနီၤ. ဘျီ Lin တဝဲန့ၣ်နီၤ အသူၣ်ဘၣ်ဒိသးဘၣ်ဒိနီၤ, အသးဘၣ်ဒိလၢအတၢ်အဲၣ်တီပာ်တ့ၢ်အီၤတကးဘၣ်န့ၣ် အသးဘၣ်ဒိလၢအဝဲဒၢထီၣ်နီၤ. ဘျီဖဲန့ၣ်အဝဲဆိကမိၣ်ဝဲဒၣ်နီၤ, အ့ၣ် ယကဘၣ်မၤဒ်လဲၣ်နီၤ, ကၠိမ့ၢ်ထီၣ်ဒ်နီၤ, အဝဲန့ၣ် တယံာ်ဘၣ်ဒီး ယဟၢဖၢဒုးကဖျါထီၣ်လီၤ. ယမ့ၢ်တဲပၠးယမိၢ်ယပၢ်ဒီး ယမိၢ်ယပၢ်ကနီၣ်စံၣ်လီၤယၤလၢဟံၣ်လီၤ. ယကဘၣ်လဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်တသ့ၣ်ညါဘၣ်. လၢကၠိနာ်က့ပှၤကထုးထီၣ်ယၤလီၤနီၤ. ဘျီဖဲန့ၣ်န့ၣ်နီၤ တၢ်ကိၢ်တၢ်ဂီၤဘၣ်အီၤနီၤ, ဘျီဝဲဆိကမိၣ်ဝဲဒၣ်နီၤ, အ့ၣ် ဒီးယတထီၣ်ဘၣ်ကတၢၢ်ကၠိလၢၤဘၣ်နီၤ, ယခါဆူညါစ့ၢ်ကီးန့ၣ် လီၤလၢတအိၣ်လၢၤဘၣ်နီၤ. အဃိသတးန့ၣ် အဝဲဆိကမိၣ်လီၤဝဲဒၣ်သးလၢအနီၤ, တဘျီညါအံၤဒီး ယဘၣ်မၤကတၢၢ်ယတၢ်အိၣ်မူလီၤနီၤ. နာ်က့သ့ၣ်န့ၣ် အဝဲကမၤကတၢၢ်တၢ်အိၣ်မူအဂီၢ်ဒ်န့ၣ်နီၤ, အဝဲလဲၤတဲပၠးဝဲဒၣ်အသကိးမုၣ်နီၤ, Sun Rong တဝဲနီၤ, တဲဒၣ် နကဘၣ်မၤစၢၤယၤနီၤ, လၢယအဲၣ်ဒိးမၤကတၢၢ်ဝဲဒၣ်ယတၢ်အိၣ်မူနီၤ. ဖဲန့ၣ်န့ၣ် Sun Rong တဲဒၣ် နပျုၢ်ဧါနီၤ, ယဘၣ်မၤစၢၤနၤဒ်လဲၣ်နီၤ, နကမၢလၢယမၤသံတၢ်န့ၣ်နီၤ, ယမၤသံတၢ်တဘူၣ်ဘၣ်နီၤ. ဘျီဖဲန့ၣ်န့ၣ် Lin တဲဝဲဒၣ် တမ့ၢ်ကန့ၣ်ဘၣ်နီၤ, ယကအီသံးလိာ်သးလၢအဝဲန့ၣ် မံၤအီစၢ်ကသံၣ်မ့ၢ်နီၤ, နဲနလဲၤပှ့ၤန့ၢ်ယၤ. ဘျီ Lin တဲဒၣ် ယတမၤဘၣ်နီၤ. နာ်က့သ့ၣ် Sun Rong တဲဒၣ်သးတမၤဘၣ်နီၤ. နာ်က့ Lin တဲဒၣ်မ့ၢ်နီၤ, အၢ ဒီးတမ့ၢ်နမၤသံတၢ်အိၣ်ဒၣ်လီၤ, နလဲၤပှ့ၤန့ၢ်ယၤလီၤဒီး. ဘျီဖဲန့ၣ်န့ၣ် Lin အီၤဒ်န့ၣ် အဝဲအမိၢ်ပၢ်ကဲဒၣ်ပှၤထူစံာ်မ့ၢ်နီၤ, ပှၤမၤစံာ်မၤပှဲၤဒီးသ့ၣ်ညါဝဲဒၣ်ဒ်သိးမံၤအီစၢ်သ့ၣ်ကန့ၣ်ယါနီၤ. ဘျီဒ်န့ၣ်နီၤ အဝဲလဲၤပှ့ၤဝဲဒၣ်နီၤ, လၢ December 22 သီနံၤန့ၣ်နီၤ အဝဲလဲၤပှ့ၤဝဲဒၣ် ကသံၣ်တခါန့ၣ်နီၤ လၢပှၤဖၢနုာ်လၢမံၤအီစၢ်. မ့ၢ်ဝံၤန့ၣ် အဝဲဟဲက့ၤကၠီးန့ၢ်ဝဲဒၣ်လ့နီၤ. ဘၣ်ဆၣ်ဒီးလ့တဲဝဲဒၣ်နီၤ, အ့နီၤ ယမ့ၢ်ဘၣ်သံတဂၤဒီး ယသံတဘူၣ်ဘၣ်နီၤ, တၢ်သံတခါအံၤန့ၣ်နီၤ လီၤပျံၤညါဒီးယသံတဂၤတမုာ်ဘၣ်နီၤ. ဘျီန့ၣ်အဝဲတဲဒၣ်မ့ၢ်နီၤ, နဲနကဲလၢယသကိးမုၣ်နီၤ ယတအဲၣ်ဒိးလၢနသံစ့ၢ်ကီးဘၣ်နီၤ, နာ်က့သ့ၣ်န့ၣ်နီၤ နမၤစၢၤယၤနီၤ ဒ်သိးလၢ ပှၤကသံဒီးယၤမ့ၢ်နီၤ ခီဖျိလၢယသံတဂၤတဘူၣ်ဘၣ်. ဘျီဖဲန့ၣ်ဆၢကတီၢ်န့ၣ် စရိတဲဝဲဒၣ်နီၤ, ယဘၣ်မၤစၢၤနၤဒ်လဲၣ်နီၤ. ဘျီတဲဝဲဒၣ်မ့ၢ်နီၤ လၢပဒၢးခါတဖျၢၣ်န့ၣ် ပအိၣ်ဝဲဒၣ်ဃိးဂၤမ့ၢ်ဧါနီၤ, အဃိန့ၣ် ပကတဲဝဲဒၣ်ပသကိးအဂၤ ဃုဂၤမ့ၢ်နီၤ, လၢအဝဲန့ၣ် ပကတဲဒ်လဲၣ်နီၤ ပကကူၣ်ဝဲဒၣ်လၢအဝဲသ့ၣ်ကသံဝဲဒၣ်ဒီး လ့နီၤ, လ့တဲဝဲဒၣ်ဒ်န့ၣ်နီၤ. ဘျီစရိနာ်က့ အတၢ်ဆိကမိၣ်ဟဲထီၣ်ဒ်လဲၣ်တသ့ၣ်ညါဘၣ်နီၤ. အဝဲတဲဒၣ် အၢ သးကမၤစၢၤနၤမ့ၢ်နီၤ မ့ၢ်ကန့ၣ်န့ၣ်နီၤ. ဘျီဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဝဲဒၣ်ဖဲလၢ လါ December 23 သီအဟါတဝဲနီၤ, ဒီးပှၤကၠိဖိသ့ၣ်တဖၣ်န့ၣ်နီၤ ညီနုၢ်န့ၣ် လဲၤမၤလိတၢ်မ့ၢ်နီၤ. ဒီးဖဲန့ၣ်တဟါတဝဲန့ၣ်နီၤ စရိဒီးလ့ဒီးအသကိးသ့ၣ်တဖၣ်န့ၣ်နီၤ အဝဲသ့ၣ်တဲလိာ်သးလၢတၢ်တဟါညါန့ၣ် အဝဲကမၤလိတၢ်လၢအကစၢ်ဒၢးခါပူၤလီၤနီၤ. ဘၣ်မနုၤဃိလဲၣ် စရိဒီးလ့တဝဲန့ၣ်နီၤ တဲဝဲဒၣ်အသကိးမုၣ်သ့ၣ်တဖၣ်မ့ၢ်နီၤ, မ့ၢ်တဲဝဲဒၣ်ဒ်လဲၣ်သ့ၣ်ညါဘၣ်နီၤ. ဒီးကိးဂၤဒဲးန့ၣ် အဝဲသ့ၣ်အိၣ်ဝဲဒၣ်လၢအကစၢ်ဒၢးခါပူၤတၢ်တဟါညါန့ၣ်တဝဲနီၤ. ဖဲန့ၣ်ဆၢကတီၢ်န့ၣ် လ့တဝဲ လ့ဒီးစရိတဝဲန့ၣ်နီၤ အဝဲထုးကွံာ်ဝဲဒၣ် တၢ်စုၣ်ဒၢတဖျၢၣ်န့ၣ်မ့ၢ်နီၤ, အဝဲန့ၣ် မြေဩဇာ အဝဲန့ၣ် အဒၢတဖျၢၣ်န့ၣ် အတစဲးတခါန့ၣ်နီၤ ဘျီကျးလီၤဝဲဒၣ်လၢ ခိရံယါသ့ၣ်ဝးကဲကသံၣ်နီၤ အတစဲးကန့ၣ်တဝဲနီၤ. ဘျီဖဲန့ၣ် အဝဲသ့ၣ်ကျဲလီၤဝဲဒၣ် မၤန့ၢ်ဝဲဒၣ်ကနဲကၠီမ့ၢ်နီၤ. ဘၣ်မနုၤဃိလဲၣ် တၢ်လၢတၢ်စုၣ်တၢ်ပျၢ်သ့ၣ်ခးအံၤလီၤန့ၣ် ဘျီန့ၣ်မၤန့ၢ်ဝဲဒၣ်ကနဲကၠီဘၣ်ဒီး တဲဝဲဒၣ်သကိးမ့ၢ်နီၤ, တဲဒၣ်လၢခဲအံၤန့ၣ် ပှၤဘၣ်ဝဲဒၣ်ထံဘံၣ်တၢ်ဆါအါမးနီၤ, အဃိန့ၣ် ကဒီသဒၢသးဂီၤန့ၣ် ဒီးနကဘၣ်အီၣ်ဝဲဒၣ်ကသံၣ်သဂံၢ်ဝးကဲတခါအံၤမ့ၢ်နီၤ. ဘျီအဝဲကျဲလီၤဝဲဒၣ် ဘျီဖဲန့ၣ်န့ၣ်နီၤ အသကိးမုၣ်အဂၤဃုဂၤမ့ၢ်နီၤ, အဝဲသ့ၣ်တဲဒၣ် အဝဲန့ၣ် နတၢ်န့ၣ်မ့ၢ်ကီးစ့ၢ်ဧါနီၤ. ဘျီဖဲန့ၣ်ဆၢကတီၢ်န့ၣ်နီၤ လ့တဝဲန့ၣ် အတဲဒၣ်နီၤ, အၢ ကသံၣ်တခါအံၤဂ့ၤမးနီၤ, အကဒီသဒၢနၤလၢဒ်သိးနသုတဘၣ်ဝဲဒၣ်ထံဘံၣ်တၢ်ဆါတဂ့ၤနီၤ. ဒီးဘၣ်မနုၤဃိလဲၣ် ဖဲန့ၣ်ဆၢကတီၢ် ပှၤမ့ၢ်ဘၣ်ထံဘံၣ်တၢ်ဆါန့ၣ် ပှၤလဲၤပာ်လီၤဆီမ့ၢ်ဧါနီၤ, ဒီးဘၣ်အီကသံၣ်ဃုလါနွံလါဃိသံဃဲၤသံကန့ၣ်, ဒီးပှၤကၠိဖိသ့ၣ်န့ၣ် အပျံၤဝဲဒၣ်က့နီၤ, အဃိသတးန့ၣ် အဝဲသ့ၣ်ဆိကမိၣ်ဝဲဒၣ် okay နီၤ ကအီနီၤ, တဆိကမိၣ်ဝဲဒၣ်လၢ အကကဲတၢ်စုၣ်တၢ်ပျၢ်ဘၣ်မ့ၢ်ဧါနီၤ, ဘၣ်မနုၤဃိအကဲပှၤကၠိဖိမုၣ်လီၤနီၤ, ဒီးသကိးနီၤ. ဘျီဖဲန့ၣ်တဝဲလ့တဝဲန့ၣ်နီၤ ဒ်သိးပှၤဂၤကနၣ်ဝဲဒၣ်န့ၣ် အဝဲဟံးထီၣ်ဝဲဒၣ်နီၤ ကသံၣ်ကိးနီၤ, နာ်က့အပူၤန့ၣ်တၢ်စုၣ်လီၤမ့ၢ်ဧါ, ဘျီအဝဲအီၣ်လီၤဆိဝဲဒၣ်တကွံတဲဒၣ် အီၣ်အံၤဒီးတဘၣ်နီတမံၤဧါနီၤ, တဲဒၣ်နထံၣ်ဧါတဘၣ်နီတမံၤဘၣ်နီၤ. ဘျီဖဲန့ၣ်ဆၢကတီၢ်အသကိးတဲဘၣ် okay okay ယကအီယကအီမၤန့ၢ်ယၤတကွံကန့ၣ်မ့ၢ်နီၤ. ဘျီ စရိတဝဲန့ၣ် အကျဲလီၤဝဲဒၣ်နီၤ, ကျဲလီၤဝဲဒၣ်ဒီးထၢနုာ်ဝဲဒၣ်လၢထံခွါနွံဖျၢၣ်ဒီး ဟ့ၣ်လီၤဝဲဒၣ်တဂၤတဖျၢၣ်တဂၤတဖျၢၣ်န့ၣ်နီၤ. ဒီးပှၤသ့ၣ်တဖၣ်အီလီၤဝဲဒၣ်, ဒီးအီလီၤန့ၣ် တနီၤတဲ မၤတၢ်တခါအံၤန့ၣ် အနၢတမုာ်ဘၣ်နီၤ, တနီၤတဲဒၣ်တၢ်တခါအံၤန့ၣ် အခးပ့ၤလီၤ. ဘျီဒ်န့ၣ် စရိတဲဒၣ် တၢ်လၢကသံၣ်န့ၣ် အခးလီၤ အဒံၣ်ခးန့ၣ် အဒံၣ်ဂ့ၤအဃိသတးန့ၣ် စံၣ်တံၢ်ဃာ်နနါဒ့ဘျီန့ၣ် အီလီၤန့ၣ်. ဘျီသကိးမုၣ်သ့ၣ်တဖၣ်န့ၣ် အစံၣ်တံၢ်ဃာ်နါဒ့ဒီးယူၢ်လီၤဝဲဒၣ်တဂၤတကွံာ် တခွးတခွးန့ၣ် ကိးဂၤဒဲးကန့ၣ်မ့ၢ်နီၤ. ဘျီသ့ၣ်အီလီၤဝဲဒၣ်ဝံၤန့ၣ် ကအိၣ်ဝဲဒၣ်လၢအစဲးကၢ်လီၤနီၤ. အဟၢဖၢဆးထီၣ်နီၤ, အဟၢဖၢဆးဝဲန့ၣ် အဖၢဆးတက့ၢ်တဝံၤညါနီၤ. ဘျီဖဲန့ၣ်န့ၣ်နီၤ အမဲာ်ချံနာ်က့နီၤ လီၤဂာ်ဒ်သိးလၢအမဲာ်ချံတထံၣ်တၢ်ရှဲရှဲလၢၤဘၣ်နီၤ. ဘျီအခိၣ်ခါတဘှဲဟဲထီၣ် ဘျီန့ၣ် အဝဲသ့ၣ် ကိၢ်အူကိၢ်ကဖးမ့ၢ်နီၤ. ဘျီဖဲန့ၣ်န့ၣ်နီၤ အတဲဒၣ် နီၤ နဒုးအီၣ်ဘၣ်တၢ်မနုၤတခါအံၤလဲၣ်နီၤ. အဝဲသ့ၣ် ဘျီန့ၣ် စရိတဲဝဲဒၣ်မ့ၢ်နီၤ အီလီၤဝဲဒၣ်ထံချီကလၢာ်ကလၢာ်ဒီးအီလီၤဝဲဒၣ် ဖီသၣ်န့ၣ် အလီၤမၢ်လီၤနီၤ. နာ်က့ပှၤသ့ၣ်တဖၣ်န့ၣ်ယါနီၤ အဃူမးတကဲလၢၤဘၣ်နီၤ. ဘျီန့ၣ် အလဲၤပိာ်ဃီၣ်ဝဲဒၣ်လၢတြဲၤခီၣ်ထံးနီၤ. ဘျီဖဲန့ၣ်ဆၢကတီၢ်န့ၣ် ပှၤလၢအတသံဘၣ်န့ၣ်နီၤ ပှၤလၢအတအီကသံၣ်တခါဘၣ်န့ၣ်နီၤ အိၣ်ဝဲဒၣ် စရိတဂၤလီၤမ့ၢ်နီၤ. ဘျီစရိန့ၣ် အဘျီဃာ်ဝဲဒၣ်တြဲၤနီၤ တဲဒၣ်လၢ တဘၣ်နီတမံၤဘၣ်နီၤ တကၠိဖိလီၤမၢ်လီၤနီၤ. နာ်က့သ့ၣ်န့ၣ်နီၤ ပှၤသ့ၣ်တဖၣ်န့ၣ် အခိၣ်တဘှဲခါတဘှဲထီၣ်နီၤ. ဘျီန့ၣ် ကၠိဖိဒ်န့ၣ်နီၤ အတထံၣ်တၢ်လၢၤဘၣ်နီၤ တၢ်စုၣ်တၢ်ပျၢ်အကသါတပၢၢ်လၢၤဘၣ်နီၤ. ဘၣ်မနုၤဃိတၢ်စံးဝဲဒၣ်တၢ်စုၣ်တခါအံၤမ့ၢ်နီၤ အဝဲန့ၣ် အမၤကသံၣ်ဝဲ ကတ့ၢ်ဝဲဒၣ်လၢနကသါအကျိၤနီၤ တကးဒံးဘၣ်န့ၣ် အအီၣ်ဝဲဒၣ်ဒ်သိးနကလူးကလိၤတၢ်လၢနဟၢဖၢန့ၣ်နီၤ. အဃိသတးန့ၣ် အဝဲသ့ၣ်န့ၣ်နီၤ တကၠိဖိလီၤန့ၣ်နီၤ ပှၤသ့ၣ်တဖၣ်န့ၣ် ခိၣ်တဘှဲခါတဘှဲထီၣ်နီၤ အအ့ၣ်လီၤလဲၣ်အဆံၣ်လီၤလဲၣ်မ့ၢ်နီၤ တၢ်ဘၣ်ဃိအဟၢဖၢဝံၤန့ၣ် အကသံၣ်တၢ်စုၣ်တၢ်ပျၢ်တခါအံၤ ဘျီဒ်န့ၣ် အဝဲသ့ၣ်သံဝဲဒၣ်တဂၤတဂၤနီၤ. ဒီးတုၤမ့ၢ်လၢအသကိးနွံဂၤလၢာ်နီၤ သံဘျီန့ၣ် စၢရီတဝဲန့ၣ် က့ၤထီၣ်လၢအလီၢ်မံခိၣ်နီၤ, လူလီၤယၢ်လူၤဒီးမံဝဲဒၣ်နီၤ. ဘျီတုၤလၢဂီၤခီန့ၣ် အဝဲဂဲၤထၢၣ်စံၣ်လီၤဝဲဒၣ်လၢဂီၤဂီၤ ပှၤတဂဲၤထၢၣ်ဒံးဘၣ်နီၤ. ဘျီလဲၤဝဲဒၣ်လၢကၠိကရၢၢ်ပူၤကန့ၣ်န့ၣ်နီၤ. အဃိသတးန့ၣ် လၢခံအဝဲထံၣ်က့ၤအီၤနီၤ. အဃိသတးန့ၣ် ပလံးတဝဲန့ၣ်နီၤ အဝဲသ့ၣ်ကနၣ်ဝဲဒၣ် စၢရီရှဲပၠးဝဲဒၣ်တၢ်ကဲထီၣ်သးအံၤဘျီ အဝဲသ့ၣ်ကနၣ်ဝဲဒၣ်အဂီၢ်န့ၣ် ကဲတၢ်ကီဒိၣ်မးနီၤ. ဘၣ်မနုၤဃိလဲၣ်, စၢရီတဲဝဲဒၣ်လၢအဝဲတမ့ၢ်ပှၤမၤသံတၢ်ဘၣ်, တဲဒၣ်လၢအမၤစၢၤဝဲဒၣ်အသကိးမုၢ်လ့, နာ်က့လ့အီၤန့ၣ်န့ၣ်သံလံ မ့ၢ်ဧါနီၤ. အဃိသတးန့ၣ် စၢရီတဲတၢ်န့ၣ် အမ့ၢ်အတီတမ့ၢ်အတီန့ၣ်နီၤ ပတဲတၢ်လဲၣ်, မတၤမးတသ့ၣ်ညါဘၣ်, ပှၤလၢအသ့ၣ်ညါကအိၣ်ဒၣ်စၢရီတဂၤလီၤ. နာ်က့သ့ၣ်အီၤဖဲလၢပလံးတဝဲဃိဝဲဒၣ်အဝဲသ့ၣ်အဒၢးခါနီၤ, အဝဲသ့ၣ်အ border ခါဝဲန့ၣ်န့ၣ်နီၤ, ထံၣ်န့ၢ်ဝဲဒၣ်လံာ်တဘ့ၣ်လၢလ့ကွဲးတ့ၢ်ဝဲဒၣ်နီၤ. ဘျီလ့ကွဲးတ့ၢ်ဝဲဒၣ်ဒ်သိးလၢ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢအဝဲ ဒၢထီၣ်အဂ့ၢ်နီၤ, အဲၣ်ဒိးမၤသံလိာ်သးအဂ့ၢ်အကျိၤသ့ၣ်မနုၤမတၤသ့ၣ်ခဲလၢာ်ခဲဆ့မ့ၢ်နီၤ. ဒီးအမၢဝဲဒၣ်အသကိးမုၢ်အဂ့ၢ်မ့ၢ်နီၤ. အဃိသတးန့ၣ် ဖဲန့ၣ်န့ၣ် ပလံးထံၣ်ဝဲဒၣ်လၢအီၤ စၢရီတဝဲန့ၣ် အတဲတၢ်န့ၣ်နီၤ အမ့ၢ်လီၤမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, လ့န့ၣ် အဒၢသပှၢ်တၢၢ်အတဒၢအီၤဒ်န့ၣ်နီၤ ပတသ့ၣ်ညါဘၣ်, ဘၣ်မနုၤဃိတပာ်ဖျါလၢ case ပူၤဖဲအံၤဘၣ်နထံၣ်ဧါနီၤ. ဘျီဒ်န့ၣ် တမံၤဝဲန့ၣ်နီၤ ဘၣ်တၢ်စးထီၣ်လိာ်ကွီၢ်ဝဲဒၣ် အဝဲန့ၣ် စၢရီတဝဲနီၤ, ဘၣ်မနုၤဃိလဲၣ် မ့မ့ၢ်ဝဲဒၣ်လၢလ့မ့ၢ်ဝဲဒၣ်ပှၤလၢအဖျဲးလီၤတၢ်နာ်က့ စၢရီမ့ၢ်ဝဲဒၣ်ပှၤတဂၤလၢအဟ့ၣ်လီၤဝဲဒၣ်တၢ်စူၢ်တၢ်ပျၢ်ခွးနီၤ ကသံၣ်တဖၣ်လၢအသကိးအိၣ်မ့ၢ်ဧါနီၤ. အဃိသတးန့ၣ် လီၤဂာ်ဒ်သိးအဝဲဟ့ၣ်လီၤဝဲဒၣ်တၢ်သံနီၤ, အတၢ်စံၣ်ညီၣ်အပိာ်စၢ်လီၤ, ဟ့ၣ်လီၤတၢ်သံလၢအသကိးမုၣ်သ့ၣ်တဖၣ်အအိၣ်လီၤအဃိန့ၣ် ဘၣ်တၢ်စံၣ်ညီၣ်ဝဲဒၣ်အီၤ ဒီး ခီဖျိလၢ အဝဲမ့ၢ်ဒၣ်ပှၤတဂၤလၢအသးနံၣ်တပှဲၤဒံးဘၣ်အဃိန့ၣ်နီၤ, အဝဲလီၤဘၣ်ဒၣ်ဃိၣ်နီၤ, စးထီၣ်ဝဲဒၣ်လၢ 98, 99 မ့ၢ်နီၤ, 99 ဒီးတုၤဝဲဒၣ်လၢ 2013 ဖဲန့ၣ်မး တဲဒၣ်လၢ ဘၣ်တၢ်ပျၢ်လီၤက့ၤဝဲဒၣ်လၢ probation နီၤ, နာ်က့ခီဖျိလၢအဝဲလီၤလၢဃိၣ်အခါန့ၣ် အသးနံၣ်တပှဲၤဒံးဘၣ်အဃိန့ၣ်နီၤ, အဝဲဟးထီၣ်န့ၣ်နီၤ, ဘၣ်တၢ် ပဒိၣ်ဟ့ၣ်အီၤတၢ်ပျဲလၢအဝဲဆီတလဲအမံၤနီၤ, ဘျီဘၣ်တၢ်ပာ်လီၤဘၢဝဲဒၣ်အဝဲအဂ့ၢ်အကျိၤတဝဲနီၤ, ဒီးခဲအံၤန့ၣ်နီၤ အဝဲအိၣ်မူဒံးဝဲဒၣ်လၢ တရူးကီၢ်ဒံးလီၤနီၤ. နာ်က့ပှၤတနီၤနီၤဒ်န့ၣ်နီၤ အဝဲသ့ၣ် ဒိ debate ဝဲဒၣ်လၢနီၤ, ပှၤလၢအမၤသံတၢ်န့ၣ် ကမ့ၢ်ဒၣ်စၢရီနီၤ, ဘၣ်မနုၤဃိလဲၣ် ဘၣ်သ့ၣ်သ့ၣ်အဝဲကမၢဝဲဒၣ်အသကိးမုၣ် ကွဲးန့ၢ်ဆူၣ်ဝဲဒၣ် confession နီၤ, ဒ်သိးကွဲးန့ၢ်ဆူၣ်ဝဲဒၣ်လၢ လံာ်တဘ့ၣ်န့ၣ်လၢအီၤကူၣ်သံလီၤသးကန့ၣ်ဧါ, ဒီးဘၣ်မနုၤဃိလဲၣ်နီၤ အသကိးသံဝဲဒၣ်နွံဂၤမးန့ၣ်နီၤ, အဝဲမဲာ်ထံတတိၤမးတလီၤဘၣ်နီၤ, ဒီးဖဲလၢပလံးသံကွၢ်သံဒိးအတၢ်ခါန့ၣ်နီၤ, လီၤဂာ်လၢအဝဲအသးပူၤန့ၣ်မ့ၢ်နီၤ, တၢ်သူၣ်အုးသးအုးအတၢ်ကန့ၣ်သ့ၣ်တအိၣ်နီတမံၤဘၣ်မ့ၢ်နီၤ. အဃိသတးန့ၣ် ပှၤနီၤတဲဝဲဒၣ်နီၤ ဘၣ်သ့ၣ်သ့ၣ် စၢရီတဝဲန့ၣ် ကမ့ၢ်ဝဲဒၣ်ပှၤလၢအဖျဲးလီၤဒီးကူၣ်မၤသံတၢ်ခဲလၢာ်လီၤ. ဘၣ်သ့ၣ်သ့ၣ်အမ့ၢ်ဒၣ် psychopath မ့ၢ်နီၤ, ဒ်သိးပှၤလၢအခိၣ်နူာ်တဝဲန့ၣ်နီၤ psycho ကန့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အကစၢ်အီၤဒ်န့ၣ်နီၤ တဲဝဲဒၣ်လၢလ့မၤသံဝဲဒၣ်မ့ၢ်ဧါနီၤ. အဃိန့ၣ် သုဝဲသ့ၣ်တဖၣ်သုဆိကမိၣ်ဒ်လဲၣ်, သုဆိကမိၣ်ဝဲဒၣ်လၢ လ့ဖျဲးလီၤဝဲဒၣ် တၢ်သံဝဲသပှၢ်တၢၢ်ဧါ, မ့တမ့ၢ်ဘၣ်အီၤဒ်န့ၣ် တၢ်ဖျဲးခဲလၢာ်ဝဲအံၤန့ၣ်မ့ၢ်ဒၣ် စၢရီအတၢ်မၤဧါနီၤ. ဒီး story ဝဲအံၤကတၢၢ်ဝဲဒၣ်ဖဲအံၤလီၤ. သုဒိကနၣ်မုာ်ဧါ, သုဒိကနၣ်မ့ၢ်မုာ်န့ၣ် ဟဲအ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel, follow ဝဲဒၣ် Facebook page န့ၣ်တက့ၢ်.